အဖှိၣ်ဖးဒိၣ်ဖးဒိၣ်လီၤ. မ့ၢ်အဂ့ၢ်ဒ်လဲၣ်, တနံၤညါအံၤ ဒ်အမ့ၢ်ပၢ်မုၢ်နံၤအသိးန့ၣ် ထံၣ်ဘၣ်လၢပမဲာ်ညါန့ၣ် ပၢ်အိၣ်ဝဲဒၣ်အါဒံအါဂၤ, လၢကလံၤကျါဒၣ်လဲာ်န့ၣ် ပထံၣ်ဘၣ်လၢပၢ်သ့ၣ်တဖၣ်အိၣ်ဝဲဒၣ် ပသးခုစံးဘျုးယွၤ ဒိၣ်ဒိၣ်အါအါန့ၣ်လီၤ. ဒီးလၢအကျါန့ၣ်ဒီး တနံၤညါအံၤ လၢဟံၣ်န့ၣ် ယမိၢ်ဒီးယပၢ်စ့ၢ်ကီးန့ၣ် အဝဲသ့ၣ်ချုးန့ၢ်ဘၣ်ဝဲဒၣ် အတၢ်တ့တၢ်ဖျီပှဲၤထီၣ်ဝဲဒၣ် 31 နံၣ် လၢတနံၤအံၤတီတီအဃိန့ၣ် ယစံးဘျုးယွၤလၢသးဒီဖျၢၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပစံးဘျုးယွၤလၢပဝဲဖိလံၤ ကိးဂၤဒဲး ပချုးန့ၢ်ဘၣ်သကိးပၢ်အမုၢ်နံၤဒ်သိးအံၤ, မ့ၢ်ဒ်သိးဒီးပကမၤလၤကပီၤဘၣ်သကိးပၢ်အမုၢ်နံၤအံၤအဃိန့ၣ်ဒီး ပစံးဘျုးယွၤလၢပသးဒီဖျၢၣ်စ့ၢ်ကီးန့ၣ်လီၤ. အဃိဒီးတနံၤအံၤ ဒ်အမ့ၢ်ပၢ်မုၢ်နံၤအသိးန့ၣ် သးအိၣ်ဆၢဂ့ၤဆၢဝါဘၣ်က့ၤ ပၢ်ကိးဒံနီၢ်ဂၤဒဲး လၢလီၢ်ဘူးမ့ၢ်ဂ့ၤ, လၢလီၢ်ယံၤမ့ၢ်ဂ့ၤ, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအါ ကဘၣ်လၢ်သုဝဲ ထူးထူးတီၤတီၤ, ဒီးနံၣ်သးခုဒ်သိးအံၤန့ၣ် သုကချုးန့ၢ်ဘၣ်သုဝဲ အဂီၢ်တဖၣ်အဂီၢ်, ဒီးတုၤလၢတၢ်လၢတၢ်ပှဲၤတစုန့ၣ် မ့ၢ်ဖိခဲလၢာ်ခၢၣ်စး ယနီၢ်ကစၢ်ဒၣ်ယဲ တၢ်ကတိၤဒိၣ်စံးဘျုးဆၢဂ့ၤဆၢဝါလၢအဆိစ့ၢ်ကီးန့ၣ်လီၤ. ဒီးတနံၤညါအံၤ ပသးအိၣ်ဒုးသ့ၣ်နီၣ်ထီၣ်လိာ်သကိးသး လံာ်စီဆှံတၢ်မ့ၢ်တၢ်တီ ယဃုထၢထီၣ်ယဲဒၣ်ထဲတတီၤန့ၣ်လီၤ. ဖျါဝဲဒၣ်ဖဲလံာ်လူၤကၣ် အဆၢဒိၣ် 15 အဆၢဖိ 22 ဒီးတုၤလၢ 24, ဒီးအပၢ်စံးဘၣ်အခ့အပှၤ, ဟဲစိာ်ဃီၤတၢ်ကူတၢ်သိးလၢအဂ့ၤကတၢၢ်, ဒီးဒုးကူဒုးသိးအီၤတက့ၢ်. ဒီးဟ့ၣ်လီၤပသံးလၢအစုအဂီၢ်, ဒီးခီၣ်ဖံးလၢအခီၣ်အဂီၢ်တက့ၢ်. ဒီးဟဲစိာ်မၤသံဂီၤဖံးဖိလၢအဘီၣ်တဒုန့ၣ်တက့ၢ်. ဒီးမ်ပအီၣ်ဒီမုၢ်လၢ်သကိးတက့ၢ်. အဂ့ၢ်ဒ်အံၤ, ယဖိခွါလၢအသံတ့ၢ်တဂၤအံၤ မူထီၣ်က့ၤလံ, ဒီးဟါမၢ်တ့ၢ်, ဒီးဘၣ်တၢ်ထံၣ်န့ၢ်က့ၤအီၤလံ, ဒီးအဝဲသ့ၣ်မုၢ်လၢ်ဝဲလီၤ. လၢလံာ်စီဆှံတၢ်မ့ၢ်တၢ်တီတတီၤအံၤအဖီခိၣ်န့ၣ် ယပာ်လီၤယဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် ပၢ်အတၢ်အဲၣ်, ပၢ်အတၢ်အဲၣ်. တုၤမ့ၢ်ပတဲလၢပၢ်အတၢ်အဲၣ်ဘီန့ၣ် ပသ့ၣ်နီၣ်ထီၣ်ဝဲဒၣ် ဖိသဒါဒီးအပၢ်အဂ့ၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲလံာ်လူၤကၣ် အဆၢဖးဒိၣ် 15 အဆၢဖိ 11 ဒီးတုၤလၢ 32 အပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်ဟ့ၣ်ဒိတၢ်လၢ ပၢ်တဂၤဒီးဖိခွါခံဂၤအဂ့ၢ်စ့ၢ်ကီးန့ၣ်လီၤ. ပၢ်တဂၤန့ၣ် မ့ၢ်ပၢ်လၢအထူးအတီၤ, မ့ၢ်ပၢ်လၢအလၢပှဲၤဒီးတၢ်အဲၣ်ဘၣ်ဖိ, ဒီးမ့ၢ်ပၢ်တဂၤလၢအိၣ်ဒီးအခ့အပှၤအါအါဂီၢ်ဂီၢ်စ့ၢ်ကီးန့ၣ်လီၤ. ဒီးတနံၤန့ၣ် ဖိသဒါန့ၣ်ဟဲဆူအပၢ်အအိၣ်, ဒီးဃ့ဝဲဒၣ်အပၢ်အတၢ်န့ၢ်သါ, ဒီးစံးဝဲဒၣ် ပၢ်ဧၢ, တၢ်ဖိတၢ်လံၤလၢနကဟ့ၣ်သါယၤန့ၣ် ဟ့ၣ်နီၤယၤတက့ၢ်. ဖဲန့ၣ်န့ၣ် အပၢ်န့ၣ်န့ၣ် ဟ့ၣ်နီၤလီၤဝဲဒၣ်အဖိစ့ၢ်ကီးန့ၣ်လီၤ. ဒီးတအါနံၤအါသီဘၣ်, ဖိခွါဖိသဒါန့ၣ် အဝဲပာ်ဖှိၣ်ဝဲဒၣ်အတၢ်ထူးတၢ်တီၤသ့ၣ်တဖၣ်, ဒီးစိာ်ထီၣ်ဝဲဒီးလဲၤဆူကီၢ်အယံၤန့ၣ်လီၤ. လၢတၢ်လူၤဘၣ်အသးတၢ်မၤဘၣ်အတၢ်အဃိန့ၣ် တၢ်ထူးတၢ်တီၤလၢအိၣ်ဒီးအီၤသ့ၣ်တဖၣ်န့ၣ် လီၤမၢ်ကွံာ်ဝဲဒၣ်ခဲလၢာ်စ့ၢ်ကီးန့ၣ်လီၤ. ဒီးတုၤမ့ၢ်ဖိသဒါအံၤ တၢ်ထူးတၢ်တီၤလၢလီၤမၢ် တၢ်တအိၣ်ဒီးအီၤတၢ်နီတမံၤအဆၢကတီၢ်န့ၣ် အဝဲဘၣ်ကီဘၣ်ခဲလံ. ဒီးကီၢ်အဝဲန့ၣ်ပူၤစ့ၢ်ကီးန့ၣ် တၢ်သးဝံၤလီၤဒိအိၣ်ထီၣ်, ဖဲန့ၣ်ဖိသဒါန့ၣ် ဘၣ်ဖှီၣ်ဘၣ်ယာ်ဝဲဒၣ်န့ၣ်လီၤ. တုၤမ့ၢ်ဘၣ်ဖှီၣ်ဘၣ်ယာ်ဒီး အဝဲဃုကျဲလၢကဃုဖံးဃုမၤအဂီၢ်လီၤ. ဒီးအဝဲထံၣ်န့ၢ်ဝဲဒၣ်ပှၤကီၢ်ဖိတဂၤ, ဖဲန့ၣ်ဒီးလဲၤအိၣ်ဒီးဝဲ, ဒီးပှၤကီၢ်ဖိန့ၣ် မၢဝဲဒၣ်အတၢ်လဲၤအိၣ်လၢပှၢ်လၢ်ကျါ လၢကလဲၤကွၢ်န့ၢ်အထိး, ဖဲန့ၣ်န့ၣ်ဖိသဒါန့ၣ် လဲၤဝဲလီၤ. ဒီးဖဲလၢတၢ်သးဝံၣ်အသးဆၢကတီၢ်န့ၣ် ဖိသဒါန့ၣ်န့ၣ်ကွၢ်ဝဲဒၣ်ပထိးကၤရိၣ် လၢထိးအီၣ်ဝဲန့ၣ် အဝဲအဲၣ်ဒိးအီၣ်ဝဲ ဘၣ်ဆၣ် တဒိးန့ၢ်ဘၣ်တၢ်ပျဲလၢကအီၣ်ဝဲဒၣ်အဂီၢ်ဘၣ်. ဖဲန့ၣ်တဘျီဃီန့ၣ် ဖိသဒါန့ၣ် အဝဲသ့ၣ်နီၣ်ထီၣ်အပၢ်တဘျီဃီန့ၣ်လီၤ. ဒီးစံးဝဲဒၣ်, ယပၢ်အပှၤဒိးလဲအသး လၢအအီၣ်ကုၢ်အီပှဲၤတဖၣ်န့ၣ် အိၣ်ပှံၤဂၤပှံၤဂၤ, ဒီးယဲဒၣ်အံၤ ယအိၣ်ဝံၤအိၣ်စ့ၤ, ဒီးယကသံတ့ၢ်ဖဲအံၤလီၤ. ယကဂဲၤဆၢထၢၣ်, ဒီးယကက့ၤဆူယပၢ်အအိၣ်, ဒီးယကစံးဘၣ်အီၤ, ပၢ်ဧၢ, ယမၤကမၣ်ဘၣ်လံမူခိၣ်, ဒီးလၢနမဲာ်ညါလံ, ပှၤကိးယၤလၢနဖိခွါ, ယတဂ့ၤတဘၣ်လၢၤဘၣ်. ပာ်ယၤဒ်ပှၤဒိးလဲအသးအသိးတက့ၢ်. ဖိသဒါအံၤလၢတၢ်ထံၣ်လီၤက့ၤ တၢ်ဂံၢ်စၢ်ဘါစၢ်, ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်အပူၤန့ၣ်, အဝဲဟဲက့ၤဆူအပၢ်အအိၣ်လီၤ. တုၤမ့ၢ်ဖိသဒါအံၤ ဟဲက့ၤဆူအပၢ်အအိၣ်ဒီး, ပၢ်အံၤတူၢ်လိာ်က့ၤအီၤ ပှဲၤဒီးတၢ်အဲၣ်စ့ၢ်ကီးန့ၣ်လီၤ. ဒီးဖိသဒါအံၤန့ၣ် စံးဘၣ်အပၢ်, ပၢ်ဧၢ, ယမၤကမၣ်ဘၣ်လံမူခိၣ်, ဒီးလၢနမဲာ်ညါလံ, ပှၤကိးယၤလၢနဖိခွါ, ယတဂ့ၤတဘၣ်လၢၤဘၣ်. ပထံၣ်ဘၣ်လၢဖိသဒါအံၤန့ၣ် အဝဲအတၢ်ဟဲက့ၤလၢအပၢ်အဂီၢ်ထံးန့ၣ် အိၣ်က့ၤဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်စ့ၢ်ကီးန့ၣ်လီၤ. ဖဲန့ၣ်န့ၣ် အပၢ်န့ၣ်စံးဘၣ်အခ့အပှၤတဖၣ်, ဟဲစိာ်တၢ်ကူတၢ်သိးလၢအဂ့ၤကတၢၢ်, ဒီးဒုးကူဒုးသိးထီၣ်အီၤ, ဒီးဟ့ၣ်လီၤပသံးလၢအစုအဂီၢ်, ဒီးခီၣ်ဖံးလၢအခီၣ်အဂီၢ်, ဒီးဟဲစိာ်မၤသံဂီၤဖံးဖိလၢအဘီၣ်တဒု, ဒီးမ်ပအီၣ်ဒီးမုၢ်လၢ်သကိးတက့ၢ်. ဖဲန့ၣ်န့ၣ်အပၢ်န့ၣ် စံးစ့ၢ်ကီးဝဲလၢ ယဖိခွါလၢအသံတ့ၢ်တဂၤအံၤ မူထီၣ်က့ၤလံ, ဒီးဟါမၢ်တ့ၢ်, ဒီးဘၣ်တၢ်ထံၣ်န့ၢ်က့ၤအီၤလံ. ပၢ်အံၤပထံၣ်ဘၣ်လၢအိၣ်ဒီးတၢ်အဲၣ်အလၢအပှဲၤ, ဒီးတၢ်ပျၢ်တၢ်ကမၣ်လၢဖိလၢအမၤကမၣ်အီၤအံၤအဃိ, အဝဲဒိးန့ၢ်က့ၤတၢ်သးခုဖးဒိၣ်, ဒီးကွဲတံၤကွဲသကိး, ဒီးမုၢ်လၢ်သကိးတၢ်လီၤ. ဒီးတုၤမ့ၢ် ဖိဝဲၢ်ကိ ဟဲက့ၤလၢပှၢ်လၢ်ကျါ, ဘူးကတုၤလၢအဟံၣ်န့ၣ် အဝဲထံၣ်တၢ်မၤအသး, ထံၣ်ဝဲနၢ်ဟူဝဲဒၣ်လၢ ပှၤပီၢ်ဒၢ, ဒီးပှၤအူပံ, ဒီးပှၤဂဲၤကလံၣ်, ဒီးအဝဲကိးဝဲဒၣ်အခ့အပှၤတဂၤ, ဒီးသံကွၢ်ဝဲဒၣ်, တၢ်အံၤမ့ၢ်မနုၤတမံၤလဲၣ်. ဒီးအခ့အပှၤတဂၤန့ၣ်စံးဘၣ်အီၤ, နပုၢ်ဟဲက့ၤတုၤဝဲ, ဒီးနပၢ်မၤသံဂီၤဖံးဖိလၢအဘီၣ်တဒုလံ. မ့ၢ်အဂ့ၢ်ဒ်လဲၣ်, ဒိးန့ၢ်က့ၤဝဲလၢအအိၣ်ဆူၣ်အိၣ်ချ့လီၤ. ဒီးဖဲန့ၣ် ဖိဝဲၢ်ကိန့ၣ် နၢ်ဟူတၢ်ကတိၤဝဲန့ၣ်ဒီး အသးဒိၣ်ထီၣ်တၢ်လီၤ. ဒီးအဝဲတအဲၣ်ဒိးလဲၤနုာ်ဝဲဆူမူအပူၤဘၣ်. ဖဲန့ၣ်န့ၣ် အပၢ်ဟဲထီၣ်, ဒီးအပၢ်န့ၣ်ဃ့ကညးအီၤစ့ၢ်ကီးလီၤ. ဒီးဖိဝဲၢ်ကိန့ၣ်စံးဘၣ်အပၢ်, ကွၢ်ကွၢ်, ယမၤနတၢ်အနံၣ်အါထဲအံၤ, ဒီးနတၢ်မၤလိာ်န့ၣ် ယတလုၢ်သ့ၣ်ခါပတၢ်နီတဘျီဘၣ်, နီတဘျီဘၣ်. ဒီးဒ်သိးယကမုၢ်လၢ်တၢ်ဒီး ယတံၤယသကိးန့ၣ် မ့ၢ်တလဲၤဖိတဒုဧိၤဒၣ်လဲာ် နတဟ့ၣ်ဘၣ်ယၤနီတခီၣ်ဘၣ်. ဘၣ်ဆၣ်တုၤမ့ၢ်နဖိခွါလၢ အအီၣ်ဂီၤကွံာ်နစုလီၢ်ခီၣ်ခိၣ်တဂၤအံၤ ဟဲက့ၤဒီး နမၤသံဂီၤဖံးဖိလၢအဘီၣ်လၢအဂီၢ်လီၤ. ဖဲန့ၣ်န့ၣ် ပၢ်န့ၣ်စံးဘၣ်က့ၤအဖိခွါ, ဒုးနၢ်ပၢၢ်က့ၤအဖိခွါ, ဖိဧၢ, နအိၣ်ဒီးယၤတဘိယူၢ်ဃီ, ဒီးယစုလီၢ်ယခီၣ်ခိၣ်မ့ၢ်နတၢ်ခဲလၢာ်လီၤ. ဘၣ်ဆၣ်ဒီးဂ့ၤသးခုဒီးမုၢ်လၢ်တၢ်လီၤ. အဂ့ၢ်ဒ်အံၤ, နပုၢ်လၢအသံတ့ၢ်တဂၤန့ၣ် မူထီၣ်က့ၤလံ, ဒီးဟါမၢ်တ့ၢ်, ဒီးဘၣ်တၢ်ထံၣ်န့ၢ်က့ၤအီၤလံ. ကစၢ်ခရံာ်ဟ့ၣ်တၢ်ဒိအံၤန့ၣ် ပထံၣ်ဘၣ်လၢပၢ်တၢ်အဲၣ်အံၤန့ၣ် အိၣ်ဖျိအိၣ်ဖျါဝဲဒၣ်လၢ ဖိတဖၣ်အဖီခိၣ်န့ၣ်လီၤ. ဖိတဖၣ်အတၢ်ဂံၢ်စၢ်ဘါစၢ် အိၣ်ဂၤမံၤဂၤမံၤလီၤ. ဘၣ်ဆၣ်မ့မ့ၢ်လၢပၢ်တခီန့ၣ် ကွၢ်ကပာ်ဖိအတၢ်ဂံၢ်စၢ်ထီဘိ, ဒီးဟ့ၣ်ဖိလၢတၢ်အဲၣ်တခီတၢၤန့ၣ် ပထံၣ်ဒီးပသ့ၣ်ညါဘၣ်အီၤလီၤတံၢ်န့ၣ်လီၤ. ဒီးတၢ်အဲၣ်တခီတၢၤလၢအလုၢ်ဒိၣ်ပှ့ၤဒိၣ်ကတၢၢ်န့ၣ် မ့ၢ်ယွၤအတၢ်အဲၣ်စ့ၢ်ကီးန့ၣ်လီၤ. လံာ်ယိၤဟၣ် အဆၢဒိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤ, ဒီးကန့ၢ်ဘၣ်တၢ်မူအထူအယိာ်လီၤ. တနံၤအံၤ ဒ်အမ့ၢ်ပၢ်အမုၢ်နံၤအသိးန့ၣ်, ယအဲၣ်ဒိးအုၣ်စ့ၢ်ကီးယသးလၢယတၢ်ဘၣ်ထွဲဒီးယပၢ်န့ၣ်လီၤ. ပၢ်အတၢ်အဲၣ်လၢဖိတဖၣ်အဖီခိၣ်, ဒီးအတၢ်ဂ့ၤတၢ်ဝါတဖၣ်လၢယပလၢၢ်ဘၣ်အီၤ, တၢ်တၢတမံၤန့ၣ်, မ့ၢ်ပၢ်တဂၤလၢထီဘိန့ၣ် ဟ့ၣ်ဖိတဖၣ်လၢတၢ်အဲၣ်ကစၢ်ယွၤန့ၣ်လီၤ. ပှၤသးပှၢ်အတၢ်ကတိၤဒိအိၣ်ဝဲ, ဖိဒံအါ ပၢ်ဒံအဲၣ် မ့ၢ်စ့ၢ်ကီးလီၤ. ပဝဲပဒီပုၢ်ဝဲၢ်န့ၣ်အိၣ်အဂၤ 10, ခဲအံၤန့ၣ် အါန့ၢ်အဂၤ 10 လံ. တုၤမ့ၢ်ပနံၤအိၣ်ဖျဲၣ်ဆၢက့ၤမုၢ်တုၤန့ၣ် အပၢ်ဝဲ ဒုးအိၣ်ထီၣ်န့ၢ်ပှၤတၢ်စံးဘျုးယွၤ တဘျီဘၣ်တဘျီ, ဒီးထီဘိန့ၣ် အဝဲဃုထံၣ်ဝဲဒၣ်တၢ်စံးဘျုးယွၤအကျဲ, ဒီးဒုးအိၣ်ထီၣ်န့ၢ်ပှၤတၢ်စံးဘျုးတဘျီဘၣ်တဘျီစ့ၢ်ကီးန့ၣ်လီၤ. ဒီးလၢဂီၤလၢဟါစ့ၢ်ကီးန့ၣ် အဝဲဆှၢပှၤလၢတၢ်ဘူၣ်တၢ်ဘါ, ဒီးဒုးနၢ်ပၢၢ်ပှၤလၢထူကလုာ်ယွၤကထါ, တဘျီဃီအိၣ်ဒီးတၢ်သိၣ်ဂ့ၤသီဘၣ်လၢပဂီၢ်ထီဘိလီၤ. ဒ်န့ၣ်အသိး ဖဲလၢတၢ်ကွဲမုာ်အိၣ်ထီၣ်တဘျီဘၣ်တဘျီ လၢဒီပုၢ်ဒီဝဲၢ်သ့ၣ်တဖၣ် မုၢ်စံးဘျုးယွၤ, တၢ်စံးဘျုးယွၤ တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ မုၢ်အိၣ်ထီၣ်တဘျီဘၣ်တဘျီ မုၢ်ကွဲမုာ် ပဟံၣ်ဖိဃီန့ၣ် အပၢ်နီၢ်ကစၢ်ဒၣ်ဝဲတဟးထဲတဂၤဘၣ်. မ့မ့ၢ်တခီန့ၣ် အဝဲကွဲဃုာ်ဒီးပဝဲဖိမုၣ်ဖိခွါသ့ၣ်တဖၣ်, လံၤမုၣ်လံၤခွါသ့ၣ်တဖၣ် လၢပကလဲၤသကိးတၢ်ဒီးအီၤစ့ၢ်ကီးန့ၣ်လီၤ. ဒီးအဝဲအံၤ ယမၤန့ၢ်ဘၣ်က့ၤအတၢ်မၤလိ လၢပတၢ်လဲၤသကိးတၢ်ဒီးအပၢ် လၢတၢ်ဘူၣ်သကိးဘါသကိးအံၤအဖီခိၣ်န့ၣ် မ့ၢ်ဒ်သိးဒီးပကဘၣ်ထွဲ အါထီၣ်ဒီးယွၤအဂီၢ်, ဒီးပတၢ်အဲၣ်ကစၢ်ယွၤ ကအါထီၣ်ဒိၣ်ထီၣ် ဆူၣ်ထီၣ်အဂီၢ်စ့ၢ်ကီးန့ၣ်လီၤ. ပၢ်အံၤ အတၢ်အဲၣ်အတၢ်ဟ့ၣ်ပှၤလၢ တၢ်အဲၣ်ယွၤပျံၤယွၤအံၤန့ၣ် မ့ၢ်တၢ်န့ၢ်သါ ဒီးမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢဖိလံၤတဖၣ်အဂီၢ်န့ၣ်လီၤ. လံာ်ထါစံးထီၣ်ပတြၢၤ ယူၢ် 128 အဆၢဖိ 1, ကယဲၢ်ပှၤလၢအပျံၤယွၤ ဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. တၢ်ခံမံၤတမံၤ လၢယပလၢၢ်ဘၣ်အီၤ လၢယပၢ်အတၢ်အိၣ်မူအပူၤန့ၣ် ဟ့ၣ်ဂံၢ်ဟ့ၣ်ဘါအဖိ ဒီးကတိၤဒိၣ်အဖိထီဘိန့ၣ်လီၤ. ဟ့ၣ်ဂံၢ်ဟ့ၣ်ဘါအဖိ, ကတိၤဒိၣ်စံးဘျုးအဖိထီဘိန့ၣ်လီၤ. ကိးမုၢ်နံၤန့ၣ် အပၢ်ဝဲ ဟ့ၣ်ဂံၢ်ဟ့ၣ်ဘါပှၤ, ကတိၤဒိၣ်ပှၤ, ပမၤတၢ်မူတဘၣ်အါအါဘၣ်ဆၣ် အဝဲစံးထီၣ်ပတြၢၤပှၤထီဘိလီၤ. တဘျီတဘျီန့ၣ် ပတဲသကိး ထဲအပၢ်ကတိၤဒိၣ်စံးထီၣ်ပတြၢၤပှၤဘီန့ၣ် ပမၤတၢ်မူတဘၣ်အါအါနာ်က့ အဝဲမုၢ်မၢဝဲန့ၣ် ပအဲၣ်ဒိးမၤဒၣ်မ့ၢ်လီၤ. ခီဖျိလၢပၢ်တၢ်ဟ့ၣ်ဂံၢ်ဟ့ၣ်ဘါ ဖိမုၣ်ဖိခွါတဖၣ်အဃိ, ဖိမုၣ်ဖိခွါသ့ၣ်တဖၣ်န့ၣ် အဂံၢ်အဘါဆူၣ်ထီၣ်လၢကမၤတၢ်, ဒီးအသူးအသၣ်သ့ၣ်တဖၣ်န့ၣ် အိၣ်ဖျါထီၣ်ဝဲကစီဒီ, ခီဖျိလၢပၢ်တၢ်ဟ့ၣ်ဂံၢ်ဟ့ၣ်ဘါဖိတဖၣ်အဃိန့ၣ်လီၤ. တၢ်သၢမံၤတမံၤလၢယပလၢၢ်ဘၣ်အီၤန့ၣ် မ့ၢ်ပၢ်တဂၤလၢမၤသးခုဖိအသးထီဘိန့ၣ်လီၤ. မ့ၢ်ပၢ်တဂၤလၢမၤသးခုဖိအသးထီဘိန့ၣ်လီၤ. ယသ့ၣ်နီၣ်ထီၣ်တဘျီလၢယနီၢ်ဆံးအခါ, တၢ်လၢယၤန့ၣ်န့ၣ် ယပၢ်မူဟးဘါယွၤန့ၣ်န့ၣ် ယအဲၣ်ဒိးပိာ်အခံထီဘိလီၤ. ယကဒ်သိးစဲးစဲးဖိ အမိၢ်အပၢ်မုၢ်ဟါန့ၣ် အဲၣ်ဒိးပိာ်အခံလီၤ. ဒီးတၢ်လၢယၤန့ၣ်န့ၣ် ယအ့န့ဆူၣ်, ယဘှံးဘှါဒီးဆူၣ်, ဒီး ယမ့ၢ်အဲၣ်ဒိးပိာ်ယပၢ်အခံန့ၣ်န့ၣ် ယမ့ၢ်ဟီၣ်ဖးဒိၣ်ဘၣ်န့ၣ် ယပၢ်န့ၣ်သးကညီၤယၤဒီး ဘၣ်ကိးယၤလီၤ. ပၢ်အီၤန့ၣ်န့ၣ် မုၢ်ဟါလၢတၢ်ဘူၣ်တၢ်ဘါအလီၢ်န့ၣ် အါတက့ၢ်န့ၣ် ဘၣ်အိၣ်လၢတၢ်မဲာ်ညါန့ၣ်, ဒီးဘၣ်ဟံးန့ၢ်မူဒါ, နဲနဖိသၣ် နမုၢ်ဟါပိာ်အခံလၢနဂဲၤဆူၣ်န့ၣ်လၢအဂီၢ်န့ၣ် ကဲထီၣ်တၢ်ကီတၢ်ခဲစ့ၢ်ကီးလီၤ. ဘၣ်ဆၣ်ယအဲၣ်ဒိးပိာ်ယပၢ်အခံဒီးယပၢ်န့ၣ် ဘၣ်ကိးယၤလီၤ. တဘျီန့ၣ် ပလဲၤဘါသကိးယွၤလၢဟံၣ်တဖျၢၣ် ဖဲန့ၣ်န့ၣ် ပလဲၤသကိးတၢ်ဒီးပဘါယွၤ, ပဘါယွၤဝံၤဒီး ပှၤပာ်လီၤဝဲဒၣ်တၢ်အီၣ်တၢ်အီသ့ၣ်တဖၣ်မ့ၢ်နီၤ, ပှၤပာ်လီၤမ့ၤဒီးကသူသ့ၣ်တဖၣ်, ဒီးယဲန့ၣ်ယနီၢ်ဆံး, ဒီးယနီၢ်ဆံးခါန့ၣ်န့ၣ် ယမဲဒီးသံအီၣ်, ယမဲဒီးသူဘီန့ၣ်အိၣ်ထဲအကူလီၤ. ယပိာ်ယပၢ်အခံန့ၣ်န့ၣ် ယဆ့ၣ်နီၤအိၣ်လၢယပၢ်ကပၤ, ဖဲန့ၣ်သရၣ်သမါသ့ၣ်တဖၣ်န့ၣ် စံးဘျုးယွၤလၢနီၢ်ခိတၢ်အီၣ်ဝံၤတဘျီဃီန့ၣ်, သရၣ်သမါသ့ၣ်တဖၣ်န့ၣ် မၤတတၢၢ်ဒံးကသူဘၣ်. ဖဲန့ၣ်ယနီၢ်ဆံးလၢပှၤကျါ ယတဲအပၢ်, တၢၢ်န့ၢ်ယၤကသူ, တၢၢ်န့ၢ်ယၤကသူမးန့ၣ် ယအဲၣ်ဒိးအီၣ်လၢမနုၤလဲၣ်န့ၣ် ယအဲၣ်ဒိးအီၣ်လၢဆီအကထီဒီး, တၢ်တခါန့ၣ် ယပၢ်န့ၣ်ဟးတဲထီဘိလီၤ. ယအဲၣ်ဒိးအီၣ်လၢဆီကထီ, ဒီးနမ့ၢ်မးတဂ့ၤန့ၣ် အဲၣ်ဒိးအီၣ်ဒီးအဲၣ်ဒိးအီၣ်လၢအညၣ်ဧိၤ တမ့ၢ်ဘၣ်, အဲၣ်ဒိးအီၣ်ဒီးလၢတၢ်ကထီ. ဖဲန့ၣ်န့ၣ် ယပၢ်န့ၣ်တဲယၤတၢ်ကတိၤလၢအမုာ်လီၤ. ဖိမုၣ်နအီၣ်တန့ၢ်ဘၣ်မနီၤ, နအံၣ်တန့ၢ်ဘၣ်, အီၣ်လၢအညၣ်, ဘၣ်ဆၣ်ယဲယၤန့ၣ်တန့ၢ်ဘၣ်, ယတဲယအဲၣ်ဒိးအီၣ်ဒၣ် တၢ်ဝဲန့ၢ်မးတၢ်ဝဲန့ၢ်လီၤ. ယပၢ်န့ၣ်မၤတဘၣ်လၢၤဘၣ်. ဖဲန့ၣ်န့ၣ် အပၢ်န့ၣ်ဘၣ်တၢၢ်န့ၢ်ယၤ ဆီကထီဝဲန့ၣ်လီၤ. အိၣ်လၢပှၤသးပှၢ်အကျါဒီးအ့န့န့ၣ် ပှၤသးပှၢ်မၤမနုၤမးတဘၣ်လၢၤဘၣ်. ဖဲန့ၣ်ယပၢ်တၢၢ်န့ၢ်ယၤဝံၤဝဲန့ၣ် ယအံၣ်ထဲမးတန့ၢ်လၢၤဘၣ်. ဘၣ်မနုၤအဃိသတးလဲၣ်, နမ့ၢ်မးတဂ့ၤန့ၣ် အံၣ်တန့ၢ်လၢၤဘၣ်. ဘီန့ၣ်ထဲနုာ်လၢအပၢ်ခွါပူၤလီၤ. ဘီန့ၣ်ယပၢ်န့ၣ်န့ၣ် ဝံၣ်ယဘ့ၣ်တဘျီဃီန့ၣ် ယတအိၣ်ဃိဘၣ်. ယတဲပၢ် နဝံၣ်ယဘ့ၣ်ခါန့ၣ် ဆါပသံလီၤ, ဆါထဲလဲၣ် တဆါထဲလဲၣ်တသ့ၣ်ညါ, ယတဲ ဆါပသံလီၤ. ဖဲန့ၣ်န့ၣ် သရၣ်သ့ၣ်တဖၣ်န့ၣ် လၢယဘှံးပှၤကတည်းကန့ၣ် အဝဲသ့ၣ်သးစဲဘၣ်စၢၤဒၣ်ယၤလံ. ဖဲန့ၣ်ယတဲတနံၤဝဲန့ၣ် အဝဲသ့ၣ်တဖၣ်နံၤထီၣ်ဝဲကိးဂၤဒဲးလီၤ. ဒီးမုာ်အီၤလီၤ. ဟဲက့ၤတုၤဘီန့ၣ် ယပၢ်န့ၣ်တဲဒၣ်ယမိၢ်, အမိၢ် မၤမၢလါဒုး လၢခံန့ၣ် ယဟးကိးတဘူၣ်လၢၤဘၣ်, ဟးပိာ်ယခံန့ၣ် အ့န့ဖဲန့ၣ် ဘှံးဘှၢ်ဖဲန့ၣ်, ဘၣ်ဆၣ်သနာ်က့ ယပၢ်န့ၣ်တဲဝဲဒ်န့ၣ်လီၤ. လၢခံတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ တၢ်လဲၤအိၣ်ဖဲလဲၣ်ဖဲလဲၣ်အဘူးဧါအယံၤဧါ, ယမ့ၢ်အဲၣ်ဒိးပိာ်အခံန့ၣ် အဝဲကိးယၤထီဘိလီၤ. တုၤလၢခဲအံၤလီၤ, ဟးပိာ်ဘၣ်အပၢ်ခံမးဒီး, ဒီးခဲခဲအံၤဒုးဘှံးဘှၢ်တဘူၣ်လၢၤဘၣ်န့ၣ်နီၤ, ဟးပိာ်ပၢ်ခံ, ဒီးတုၤလၢခဲခဲအံၤန့ၣ် တၢ်လဲၤသကိးတၢ်ဒီးပၢ် ဒီးဟံၣ်ဖိဃီဖိသ့ၣ်တဖၣ်န့ၣ်န့ၣ် လၢတၢ်လဲၤသကိးတၢ်အဖီခိၣ်န့ၣ် ယမၤန့ၢ်ဘၣ်တၢ်မၤလိအါမးလၢအပၢ်အိၣ်စ့ၢ်ကီးန့ၣ်လီၤ. အဃိဒီးယပလၢၢ်ဘၣ်လၢ ယတၢ်ဘၣ်ထွဲဒီးယပၢ်န့ၣ် ထီဘိန့ၣ်မၤမုာ်ဖိအသးလီၤ. ဟ့ၣ်ဖိတဖၣ်လၢတၢ်သးခုထီဘိလီၤ. တမၤဖှီၣ်ဖိအသးနီတဘျီဘၣ်. ဖဲဖိလိၣ်ဘၣ်တၢ်တမံၤဂ့ၤတမံၤဂ့ၤန့ၣ် ပၢ်အံၤမၤလၢပှဲၤန့ၢ်ပှၤထီဘိလီၤ. အါစုအါဘျီန့ၣ် ပဝဲဖိမုၣ်ဖိခွါသ့ၣ်တဖၣ်န့ၣ် ပမၤဖှီၣ်ဘၣ်ကဒါ ပပၢ်အသး ခီဖျိတၢ်တဒိကနၣ်အကလုၢ်အခါန့ၣ် အိၣ်ဝဲ, ဘၣ်ဆၣ်ပထံၣ်ဘၣ်လၢပၢ်န့ၣ် ကွၢ်ကပၤ ပဝဲဖိတဖၣ် အတၢ်ဂံၢ်စၢ်ဘါစၢ်ထီဘိန့ၣ်လီၤ. အဃိဒီးတချုးလၢလဲၤကဒီးဆူပၢ်အတၢ်အဲၣ်အသီတဘီဒံးဘၣ်န့ၣ် ကနၢ်ဟူဘၣ် တၢ်သးဝံၣ်ဆၢဂ့ၤဆၢဝါအမုာ်လၢ ပပုၢ်ဒ့မုၣ်သ့ၣ်တဖၣ်, ဒီးပှၤလၢအကွဲးထုးထီၣ်န့ၣ် မ့ၢ်ဝဲဒၣ်ပပုၢ်ဒ့မုၣ်အံၣ်အုစ့ၢ်ကီးန့ၣ်လီၤ. ဖဲအနီၢ်ဆံးခါ ပှၤလၢလုၢ်ဒိၣ်ထီၣ်ယၤ, ယတၢ်လိၣ်ခဲလၢာ်မၤလၢပှဲၤန့ၢ်ယၤ, မ့ၢ်ယပၢ်ပၢ် ပှၤလၢအအဲၣ်ယၤ. ဒ်ကဒိၣ်ထီၣ်ယဲလၢနီၢ်ခိဒီးနီၢ်သး, ပၢ်ပၢ်သိၣ်လိယၤလၢယွၤကလုၢ်ကထါ, ဒ်ကမ့ၢ်ယဲ ဖိလၢလုၢ်ပှ့ၤဒိၣ်. လၢဟီၣ်ခိၣ် ထံမူ ဆီၣ်ပၢ ဆီၣ်ဘိလၢယဂီၢ် တလီၤသံနီတဘျီ ဆၢဂ့ၤနၤ အိၣ်ယပၢ်ပၢ် မုၢ်နံၤလၢကဟဲခါဆူညါ မ်ယွၤဆိၣ်ဂ့ၤနၤ မ်ယွၤအမဲာ်ကလဲၤတၢ်ဒီးနၤ. ဖဲယနီၢ်ဆံးခါ ပှၤလၢလုၢ်ဒိၣ်ထီၣ်ယၤ, ယတၢ်လိၣ်ခဲလၢာ်မးလၢပှဲၤန့ၢ်ယၤ, မ့ၢ်ယပၢ်ပၢ် ပှၤလၢအအဲၣ်ယၤ. ဒ်ကဒိၣ်ထီၣ်ယဲလၢနီၢ်ခိဒီးနီၢ်သး, ပၢ်ပၢ်သိၣ်လိယၤလၢယွၤကလုၢ်ကထါ, ဒ်ကမ့ၢ်ယဲ ဖိလၢလုၢ်ပှ့ၤဒိၣ်. လၢဟီၣ်ခိၣ်ပှၤဒ်သိးအံၤ ဃုယဲတထံၣ်န့ၣ် လၢယဂီၢ်မ့ၢ်ဝဲပှၤဒူဃိ ယပၢ်ပၢ် အတၢ်အဲၣ် လီၤဂာ်ဒ်ထံမူ ထီၣ်ပၢ ထီၣ်ဘိလၢယဂီၢ် တလီၤသံနီတဘျီ ဆၢဂ့ၤနၤ အိၣ်ယပၢ်ပၢ် မုၢ်နံၤလၢကဟဲခါဆူညါ, မ်ယွၤဆိၣ်ဂ့ၤနၤ, မ်ယွၤအမဲာ်ကလဲၤတၢ်ဒီးနၤ. ယပၢ်ပၢ် အတၢ်အဲၣ် လီၤဂာ်ဒ်ထံမူ ထီၣ်ပၢ ထီၣ်ဘိလၢယဂီၢ် တလီၤသံနီတဘျီ ဆၢဂ့ၤနၤ အိၣ်ယပၢ်ပၢ် မုၢ်နံၤလၢကဟဲခါဆူညါ, မ်ယွၤဆိၣ်ဂ့ၤနၤ, မ်ယွၤအမဲာ်ကလဲၤတၢ်ဒီးနၤ. မ်ယွၤဆိၣ်ဂ့ၤနၤ, မ်ယွၤအမဲာ်ကလဲၤတၢ်ဒီးနၤ. လွံၢ်ဘီတဘီန့ၣ် ဟ့ၣ်ဖိတဖၣ်လၢ တၢ်အဲၣ်ဒ်သိးသိးထီဘိန့ၣ်လီၤ. တၢ်အဲၣ်ဒိၣ်အဲၣ်ဆံးဖိမုၣ်ဖိခွါတအိၣ်ဘၣ်. ပကွၢ်က့ၤပဒီပုၢ်ဝဲၢ်န့ၣ် အဂၤအါ, ဒ်သိးပနူၤကလိနၤကလိအဂီၢ်န့ၣ် မိၢ်ပၢ်နာ်က့န့ၣ် ဘၣ်တဲတၢ်လၢပဃိန့ၣ် အါစ့ၢ်ကီးလီၤ. ဒီးတဘျီတဘျီန့ၣ် ပဝဲဖိမုၣ်ဖိခွါသ့ၣ်တဖၣ်န့ၣ် ပနာ်က့ၤအခါအိၣ်, ပှၤကထံၣ်မးမးလါ ဒီပုၢ်ဝဲၢ်သ့ၣ်တဖၣ်ဒုန့ၣ် အနၢ်လိၤကိးဂၤဒဲးလီၤ. နာ်က့န့ၣ် ပနာ်က့ၤအခါအိၣ်, ပှၤနာ်က့ၤအဆူၣ်ကတၢၢ်ဒ်ယၤလီၤမ့ၢ်နီၤ. ယပၢ်မ့ၢ်တဲယၤလၢအီၣ်တဂ့ၤန့ၣ်န့ၣ် တဘျီတခီၣ်န့ၣ် ယအဲၣ်ဒိးအီၣ်ဒီးယအီၣ်ဘၣ်ဝဲန့ၣ် တၢ်တမုာ်ယၤအံၤနီၤ. ဖဲန့ၣ် ယပလၢၢ်ဘၣ်လၢပၢ်န့ၣ်နီၤ ပဝဲဖိမုၣ်ဖိခွါသ့ၣ်တဖၣ် ပမ့ၢ်မၤကမၣ်တၢ်တဂၤန့ၣ် အဝဲတကိးသိၣ်ပှၤ, တဒုးနၢ်ပၢၢ်ပှၤတဂၤဘၣ်. ပတၢ်ကမၣ်မ့ၢ်အိၣ်တဂၤန့ၣ် အဝဲကိးပှၤကိးဂၤဒဲးလီၤ. ကိးပှၤကိးဂၤဒဲးဒီး ဒုးနၢ်ပၢၢ်က့ၤပှၤ ကိးဂၤဒဲးစ့ၢ်ကီးန့ၣ်လီၤ. အဃိသတးဒီးယမၤန့ၢ်ဘၣ်တၢ်မၤလိ လၢယပၢ်အအိၣ် လၢတၢ်ဂ့ၢ်တမံၤအံၤအဖီခိၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ယဲၢ်မံၤတမံၤန့ၣ် တူၢ်ဆါခီၣ်ဆါအသးလၢဖိအဂီၢ်ထီဘိန့ၣ်လီၤ. တူၢ်ဆါခီၣ်ဆါအသးလၢဖိအဂီၢ်ထီဘိန့ၣ်လီၤ. ယသ့ၣ်နီၣ်လၢယလဲၤထီၣ်လံာ်စီဆှံကၠိ လၢပ့ၣ်ၡံလူၢ်အခါန့ၣ်န့ၣ် 2 နွံတဘျီ 2 နွံတဘျီန့ၣ် ယပၢ်န့ၣ်ဘၣ်ဝ့ၢ်ဂီၤလၢယဃိလီၤ. လၢယတချုးလဲၤထီၣ်တၢ်မၤလိဒံးခါန့ၣ် ယအိၣ်တဆူၣ်ဘၣ်စၢၤလံ. ယလဲၤထီၣ်ဘီန့ၣ် ယဟဲက့ၤထီၣ်တၢ်ဆါဟံၣ်ဘီန့ၣ် 2 နွံတဘျီ 2 နွံတဘျီန့ၣ်န့ၣ် ကသံၣ်သရၣ်တဲဝဲဒၣ်လီၤ ဘၣ်ဟဲက့ၤပျၢ်ကဒါက့ၤသးလၢတၢ်ဆါဟံၣ်န့ၣ် ထီဘိလီၤ. ဖဲန့ၣ်န့ၣ် ပၢ်န့ၣ်န့ၣ် တဆူၣ်တချ့နာ်က့န့ၣ် အဝဲဘၣ်ဟဲအိၣ်ယၤ, ဘၣ်ဟဲဆှၢယၤလၢတီအူ, ဒီးဘၣ်က့ၤဆှၢကဒါက့ၤယၤန့ၣ်န့ၣ် ထီဘိလီၤ. တုၤလၢတၢ်မၤလိဝံၤနာ်က့န့ၣ်န့ၣ် ဘၣ်ထီထီလီၤလီၤလၢယဃိဝဲန့ၣ်န့ၣ် တကတၢၢ်ဘၣ်, တုၤလၢခဲအံၤလီၤမ့ၢ်နီၤ. ဒီးယထံၣ်ဘၣ်လၢအပၢ်န့ၣ်န့ၣ် အဝဲတပာ်ဖျါထီၣ် တၢ်လီၤဘှံးလီၤတီၤဘၣ်. ဒ်န့ၣ်အသိး တပာ်ဖျါထီၣ်တၢ်ကအုကစွါဘၣ်. ထီဘိန့ၣ် အပၢ်တဲဝဲ, သးမူတဆူၣ်တချ့နာ်သက့န့ၣ် ထဲသးမူထံၣ်လၢ သးဖိသးမါသ့ၣ်အိၣ်ဆူၣ်န့ၣ် လၢသးဂီၤန့ၣ် မ့ၢ်တၢ်လၢတၢ်ပှဲၤစ့ၢ်ကီးလီၤ. အဃိဒီးပၢ်အတၢ်အဲၣ်ဒ်သိးအံၤန့ၣ် ပဃုအီၤကဘၣ်, ဒီးပတကတိၤဒိၣ်စံးဘျုးဘၣ်က့ၤအီၤန့ၣ် ပအိၣ်တကဲလ့ၤတက့ၤဘၣ်စ့ၢ်ကီးန့ၣ်လီၤ. ဃုဘီတဘီန့ၣ် ပာ်ဖျါထီၣ်တၢ်အဲၣ်ပှၤလၢအဃၢၤထီဘိလီၤ. အဒိၣ်ကတၢၢ်တၢ်အဲၣ်ကစၢ်ယွၤလီၤ. ပှၤလၢပဃၢၤန့ၣ် အိၣ်ဝဲအကလုာ်ကလုာ်လီၤ. တနီၤနီၤန့ၣ်လီၤအဲၣ်, ဒီးတနီၤနီၤန့ၣ်တလီၤအဲၣ်အါအါဘၣ်. ဘၣ်ဆၣ်မ့မ့ၢ်လၢပၢ်န့ၣ် အဲၣ်ဝဲကဲခဲလၢာ်လီၤ. အတခံၣ်ဒိပၢ်နာ်က့န့ၣ် အဲၣ်ဝဲကဲခဲလၢာ်လီၤ. ထီဘိန့ၣ် ဒုးနၢ်ပၢၢ်ပှၤ တကးဒံးဘၣ်အမဲာ်ညါန့ၣ် မူယူၤစၢၤပှၤ, ပမၤဒ်အပၢ်မၤအသိးန့ၣ် တထီၣ်ဘးဘၣ်. ဘၣ်ဆၣ်ပဘၣ်ကျဲးစၢးပဝဲဒၣ်န့ၣ်လီၤ. ကစၢ်ခရံာ်အတၢ်မၤလိာ်ဖးဒိၣ်ခံထံၣ်လၢအစံးဝဲ, အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးအဲၣ်ပှၤလၢနဃၢၤ ဒ်နအဲၣ်လီၤနသးအသိး, အဝဲအံၤ အပၢ်ဒုးနဲၣ်တ့ၢ်ပှၤ, ဒီးလၢကျဲအံၤအဖီခိၣ်န့ၣ် အဝဲမူယူၤစၢၤပှၤ, ဒီးပဝဲဖိမုၣ်ဖိခွါသ့ၣ်တဖၣ် ပမ့ၢ်တမူထွဲ ပမ့ၢ်တပိာ်ထွဲဒ်အပၢ်မူယူၤစၢၤပှၤအသိးဒုန့ၣ် ပမၤနၢၤတၢ်လၢပတၢ်အိၣ်မူအပူၤတသ့ဘၣ်, ပဘၣ်ဆိၣ်ဂ့ၤတသ့စ့ၢ်ကီးဘၣ်န့ၣ်လီၤ. အဃိဒီးဒ်အပၢ်မၤတ့ၢ်အသိးန့ၣ် ပဝဲဖိမုၣ်ဖိခွါသ့ၣ်တဖၣ်နာ်က့န့ၣ် ပဘၣ်ကျဲးစၢးပဝဲဒၣ် ပစံးလၢပအဲၣ်ပပၢ်လီၤ. ပပၢ်အတၢ်အိၣ်မူအတၢ်ဖံးတၢ်မၤဒ်လဲၣ်ဒုန့ၣ် ပဝဲဖိမုၣ်ဖိခွါသ့ၣ်တဖၣ် ပဘၣ်ပိာ်စ့ၢ်ကီးန့ၣ်လီၤ. တၢ်နွံမံၤတမံၤန့ၣ် ပၢ်အံၤမ့ၢ်ဒိးထီၣ်ထီ လၢဖိမုၣ်ဖိခွါတဖၣ်အဂီၢ် လၢတၢ်စံးတၢ်ကတိၤ ဒီးလၢတၢ်ဖံးတၢ်မၤခဲလၢာ်အဖီခိၣ်န့ၣ်လီၤ. ပဟးသကိးဒီးအပၢ်တဘျီဘၣ်တဘျီန့ၣ် ယမၤန့ၢ်ဘၣ်က့ၤတၢ်မၤလိ, အပၢ်အဝဲတုၤမ့ၢ်ပထီၣ်လၢသိလ့ၣ်အပူၤဝဲန့ၣ်န့ၣ် ဘါထုကဖၣ်, ဃ့တၢ်လၢကစၢ်ယွၤ စံးဘျုးယွၤဝံၤ ပဟဲက့ၤမုၢ်တုၤတၢ်လဲၤအဘူးဂ့ၤတၢ်လဲၤအယံၤဂ့ၤန့ၣ်န့ၣ် မၤညီနုၢ်န့ၢ်ပှၤလၢပဘၣ်စံးဘျုးကစၢ်ယွၤ, ဒီးအဝဲယမၤန့ၢ်ဘၣ်တၢ်မၤလိ, ဒ်န့ၣ်အသိး အပၢ်အဝဲ ဖဲအလဲၤတၢ်က့ၤတၢ်တပူၤလၢ်လၢ်, ဖဲအထံၣ်ပှၤတဂၤလၢ်လၢ်န့ၣ် တၢ်ကတိၤလၢအသူဝဲဒၣ်အါကတၢၢ်န့ၣ် အဝဲမ့ၢ်ဝဲဒၣ် တၢ်ဆၢဂ့ၤဆၢဝါ, တၢ်ဝဲအံၤ လၢသုးမုၢ်သံၣ်ဘိအကျါဒၣ်လဲာ်န့ၣ် အဝဲဆၢဂ့ၤဆၢဝါဝဲ, အဃိဒီးယပလၢၢ်ဘၣ်လၢ တၢ်လဲၤတၢ်က့ၤတဘျီလၢ်လၢ်န့ၣ် ကစၢ်ယွၤအိၣ်ဒီးပှၤ, ဒီးတၢ်မၤတံာ်တာ်ပှၤလၢတၢ်လဲၤတၢ်က့ၤအဖီခိၣ်န့ၣ် တအိၣ်နီတဘျီဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်ဖံးတၢ်မၤလၢအပၢ်မၤဝဲတမံၤဘၣ်တမံၤန့ၣ် အိၣ်ဒီးအတၢ်ကီတၢ်ခဲစုာ်စုာ်လီၤ. ဘၣ်ဆၣ်အသးတလၢာ်လၢတၢ်ဖံးတၢ်မၤအဖီခိၣ်နီတဘျီဘၣ်. တကအုလၢတၢ်ဖံးတၢ်မၤအဖီခိၣ်နီတဘျီဘၣ်စ့ၢ်ကီးလီၤ. တၢ်မၤလၢအဝဲမၤဝဲန့ၣ် သ့ၣ်ညါဝဲလီၤတံၢ်လၢကစၢ်ယွၤဒုးမၤအီၤအဃိန့ၣ် နာ်ကစၢ်ယွၤဂၢၢ်ဂၢၢ်ကျၢၤကျၢၤ ဒီးမၤဝဲအဂ့ၤကတၢၢ်တုၤလၢတနံၤအံၤန့ၣ်လီၤ. အဃိဒီး ပၢ်အံၤမ့ၢ်ဒိးထီၣ်ထီ ဒိးကွၢ်လိ လၢပဝဲဖိမုၣ်ဖိခွါသ့ၣ်တဖၣ်အဂီၢ်တဒိးကွဲဘၣ်န့ၣ်လီၤ. အဃိဒီး ပကနၢ်ဟူဘၣ်ကဒီး တၢ်သးဝံၣ်ဆၢဂ့ၤဆၢဝါ ပၢ်အမုာ်အသီတယုၢ်လၢ ပပုၢ်ဒ့မုၣ်သ့ၣ်တဖၣ်, ဒီးပှၤလၢအကွဲးထုးထီၣ်န့ၢ်ပှၤန့ၣ်မ့ၢ်ဝဲဒၣ်ပုၢ်ဒ့ခွါ သရၣ်ယူဒံစ့စ့ၢ်ကီးန့ၣ်လီၤ. ထိၣ်သတြီၤတသ့ လၢဟီၣ်ခိၣ်ချၢ, ပှၤဒံးနၤခံဂၤတအိၣ်, လၢဖိလံၤအဂီၢ် ကပိာ်ကဝၢ်ယၤလီၤ. မ့ၢ်ဝဲဒၣ်အံၤပၢ်သးဘိ, ဒ်ယကဒိၣ်ထီၣ် လၢနီၢ်ခိနီၢ်သး, နတၢ်သိၣ်ဂ့ၤသ့ၣ်တဖၣ် တုၤခဲအံၤအတၢ် သးပ့ၤနီၣ်ဘၣ်, ယကအိၣ်မူမၤထွဲ ဆၢဂ့ၤဆၢဝါဘၣ်နၤ ယပၢ်ပၢ်, မုၢ်နံၤလၢကဟဲခးဆူညါ, မ်ယွၤကဆိၣ်ဂ့ၤဆိၣ်ဝါနၤ, မ့ၢ်ယတၢ်ဆၢဂ့ၤ တၢ်တိာ်မုၢ်လၢ်ယွၤကမၤလၢပှဲၤ, တုၤကပာ်ဆၢဂ့ၤနၤလၢသးနီၢ်ဖျၢၣ်, မုၢ်နံၤဆူညါ ယွၤအမဲာ်ကလဲၤတၢ်ဒီးနၤ. ထိၣ်သတြီၤတသ့ လၢဟီၣ်ခိၣ်ချၢ, ပှၤဒံးနၤခံဂၤတအိၣ်, လၢဖိလံၤအဂီၢ် ကပိာ်ကဝၢ်ယွၤလီၤ. မ့ၢ်ဝဲဒၣ်အံၤပၢ်သးဘိ, ဒ်ယကဒိၣ်ထီၣ် ပၢ်ဆၢဂ့ၤနၤလၢသးဒီဖျၢၣ်, မုၢ်နံၤဆူညါ, ယွၤအမ့ၢ်ကလဲၤတၢ်ဒီးနၤ. ဆၢဂ့ၤဆၢဝါဘၣ်နၤ ယပၢ်ပၢ်, မုၢ်နံၤလၢကဟဲခါဆူညါ, မ်ယွၤကဆိၣ်ဂ့ၤဆိၣ်ဝါနၤ, မ့ၢ်ယတၢ်ဆၢဂ့ၤ. တၢ်ဒိၣ်မုၢ်လၢ်ယွၤကမၤလၢပှဲၤ, ထုကဖၣ်ဆၢဂ့ၤနၤလၢသးဒီဖျၢၣ်, မုၢ်နံၤဆူညါ, ယွၤအမ့ၢ်ကလဲၤတၢ်ဒီးနၤ. မုၢ်နံၤဆူညါ, ယွၤအမ့ၢ်ကလဲၤတၢ်ဒီးနၤ. တၢ်ကတိၤလၢခံကတၢၢ်တစဲးလီၤ. တနံၤအံၤ ပတၢ်ဂ့ၢ်လၢအစံးဘၣ်ပှၤ ပၢ်အတၢ်အဲၣ်, ပှၤကိးဂၤဒဲးန့ၣ် အဲၣ်အဖိလီၤ. အဃိဒီးအဲၣ်ဒိးစ့ၢ်ကီးဝဲလၢ ဖိမုၣ်ဖိခွါတဖၣ် ကအဲၣ်ဆၢက့ၤအီၤလီၤ. ခီဖျိလၢတၢ်စူၢ်အကလုၢ်, ဒီးတၢ်ဒိကနၣ်မူထွဲမၤထွဲ အတၢ်သိၣ်ဂ့ၤသီဘၣ်တဖၣ်လီၤ. မ့ၢ်အဂ့ၢ်ဒ်လဲၣ်, မိၢ်ပၢ်န့ၣ် အဲၣ်ဒိးထံၣ်ဒၣ်လၢဖိမုၣ်ဖိခွါတဖၣ် ဘၣ်ဆိၣ်ဂ့ၤလၢယွၤလီၤ. အဃိဒီး ပမ့ၢ်မူထွဲ မၤထွဲဒ်မိၢ်ပၢ်အတၢ်ထုးစုနဲၣ်ကျဲပှၤအသိးန့ၣ်, ပကဘၣ်ဆိၣ်ဂ့ၤလၢယွၤသပှၢ်ကတၢၢ်န့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤအကလုၢ်, ဒီးဆိၣ်ဂ့ၤက့ၤယွၤအပှၤဂီၢ်မုၢ်, ယွၤအပှၤစီဆှံလၢလီၢ်ဘူး ဒီးလၢလီၢ်ယံၤ ကိးဒံနီၢ်ဂၤဒဲးတက့ၢ်. တၢ်သးဝံၣ်ဆၢဂ့ၤဆၢဝါလၢခံကတၢၢ်တယုၢ်, ကဘၣ်တၢ်သးဝံၣ်န့ၢ်ပှၤလၢပပုၢ်ဒ့မုၣ်အံၤအု, ဒီးအဝဲအနီၢ်ကစၢ်ဒၣ်ဝဲကွဲးဝဲဒၣ်စ့ၢ်ကီးန့ၣ်လီၤ. တွေ့နေ၊ နှုတ်ကပတ်တရားတော်နဲ့ အစဉ်ဆုံးမပဲပြင်ကလမ်းပြပေးသူ ဖေဖေ။ အတင်းတည်ဆုံးလှပတဲ့အပြုံးများနဲ့ ဖေဖေရင်ထဲကထွက်လာတဲ့ မေတ္တာတရားတွေက များစွာသောပေးဆပ်ခြင်းများကြောင့် နေ့ရက်တိုင်းမှာ ရှင်သန်လှပစေခဲ့။ ဖေဖေရဲ့ကျေးဇူးမေတ္တာတွေ နွေးထွေးမှုအပြည့်နဲ့ ဖေရဲ့ချစ်ခြင်း စံလို့မကုန်နိုင်ဘူး။ ကျေးဇူးတင်လို့ စွာသော ပေးဆက်ခြင်းများကြောင့် နေ့ရက်တိုင်းမှာ ရှင်သန်လှပစေခဲ့။ သခင်ရဲ့ ကျေးဇူးမေတ္တာတွေ နွေးထွေးမှုပြည့်နဲ့ ပေးအပ်ချစ်ခြင်း ဆန်းလို့မကုန်နိုင်ဘူး။ ကျေးဇူးတင်လို့မဆုံးတဲ့ ရှေ့ဆက်လမ်းမဲ့ အဖေရဲ့ အသက်တာထဲ မဆန်းသော ကောင်းချီးမင်္ဂလာ ဖေဖေအပေါ် ကျရောက်ပါစေ။ ဖေဖေရဲ့ ကျေးဇူးမေတ္တာတွေ နွေးထွေးမှုအပြည့်နဲ့ ပေးအပ်ချစ်ခြင်း ဆန်းလို့မကုန်နိုင်ဘူး။ ကျေးဇူးတင်လို့မဆုံးတဲ့ ရှေ့ဆက်လမ်းမဲ့ အဖေရဲ့ အသက်တာထဲ မဆန်းသော ကောင်းချီးမင်္ဂလာ အဖေအားလုံးပေါ် ကျရောက်ပါစေ။ တၢ်ဘျုးဒိၣ်မးန့ၣ်လီၤ. ပစံးဘျုး